ကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တနၤညါယအိၣ်ဒီးတၢ်ကစီၣ်တခါအံၤနီၤ, ကိၢ်ကိၢ်လၢၤလၢၤနီၤ, ယဟံးန့ၢ်ဝဲဒၣ်လၢ ข่าวสดออนไลน์ တဲဝဲဒၣ်လၢ ပှၤအၢပှၤသီ ယိၤကိးဝဲဒၣ်လၢ ผู้ก่อการร้าย နီၤ, လဲၤဆဲးလီၤဝဲဒၣ်ပိလီၤမၤပိၢ်ထီၣ်ဝဲဒၣ် နီၤ, လၢတၢ်လီၢ်တတီၤလၢအမ့ၢ်ဝဲဒၣ် ป้อมตำรวจยุทธศาสตร์ท่าน้ำ နီၤ, อำเภอปานาเละ จังหวัดปัตตานี နီၤ, တၢ်လၢ จังหวัดปัตตานี นราธิวาส ယလၤ တၢ်လီၢ်သၢတီၤန့ၣ် တမူတကိးသ့ၣ် နီၤ, အသုးသ့ၣ်တဖၣ်န့ၣ် အဲၣ်ဒိးလၢကပၢလီၤက့ၤအကစၢ်သး နီၤ, တဘၣ်သးအိၣ်လၢယိၤပဒိၣ်အတၢ်ပၢအဖီလာ်ဘၣ် နီၤ, အသုးတဲဝဲဒၣ်လၢညါခါန့ၣ် နီၤ, ယိၤန့ၣ် ဟဲနုာ်လီၤဒီးဂုာ်န့ၢ်အသုးတၢ်လီၢ်တၢ်ကျဲ နီၤ, ဒီးယိၤန့ၣ် မၢဆီတလဲက့ၤ အသုးအတၢ်ကတိၤ နီၤ, ဘၣ်ဃးလၢအတၢ်ဆဲးတၢ်လၤ ဘၣ်ဃးဒီးလၢအလုၢ်အလၢ်သ့ၣ်တဖၣ်န့ၣ် နီၤ, တၢ်ဟူဒီးအသုးန့ၣ်အသးတမုာ်ဘၣ် နီၤ, မ့ၢ်အနံၣ်တဘျုးနံၣ်လံ နီၤ, တုၤလၢမုၢ်မဆါတနံၤညါအံၤန့ၣ် အသုးသ့ၣ်တဖၣ်အံၤန့ၣ် ပကတဲဒ်လဲၣ် မၤတၢထီၣ်တၢလီၤတၢ်တကတၢၢ်နီတဘျီလၢၤဘၣ် နီၤ, တၢ်တနၤညါအံၤဒီး အသုး မၤထီၣ်ကဒီးဝဲဒၣ်လံ နီၤ, ဘၣ်ဃးဒီးလၢတၢ်လဲၤဆဲးလီၤပိလၢပၢၤကီၢ်အတၢ်လီၢ် အတၢ်လဲၤဆဲးလီၤပိတဘျီညါအံၤန့ၣ် ပၢၤကီၢ်န့ၣ် ဘၣ်ဒိဝဲဒၣ်ယဲၢ်ဂၤတဘျီဃီဃီလီၤ တမူတကိးသ့ၣ် နီၤ, ပၢၤကီၢ်ယဲၢ်ဂၤန့ၣ် ခဲခဲအံၤန့ၣ် ပှၤလဲၤဆှၢအသုးလၢတၢ်ဆါဟံၣ်လံ နီၤ, မ့မ့ၢ်လၢပၢၤကီၢ်အတၢ်ပီးတၢ်လီ နီၤ, ဘၣ်ဃးဒီးလၢမီတကါ ဘၣ်ဃးလၢအရူသ့ၣ်တဖၣ်န့ၣ် နီၤ, နတလိၣ်တဲဘၣ်, ဟးဂူာ်ဟးဂီၤလၢကၠီၣ် နီၤ, အသုးမၤတၢ်တဘျီညါန့ၣ် အဲၣ်ဒိးမၤဝဲဒၣ်လၢ ပြးလီၤမး, ဘၣ်ဆၣ်နာ်က့ အတၢ်တပြးဘၣ်, ပၢၤကီၢ်အတၢ်တသံဘၣ်, ဘၣ်ဒိဝဲဒၣ်ယဲၢ်ဂၤ နီၤ, ဘၣ်ဆၣ်နာ်က့ ပကဘၣ်အိၣ်ဃိဝဲတၢ်ကစီၣ်ဒံးတမူတကိး နီၤ, ပၢၤကီၢ်လၢအဘၣ်ဒိယဲၢ်ဂၤန့ၣ် မ့ၢ်အဘၣ်ဒိနး မ့ၢ်အဘၣ်ဒိတနးဘၣ်ကွၢ် ပကဘၣ်အိၣ်ဃိကွၢ်ဒံးနီၤ တမူတကိးသ့ၣ်နီၤ, ဒီးတကးဒံးဘၣ်ဒီး မ့ၣ်အူ နီၤ, မ့ၣ်အူလၢအကဲဒၣ်မ့ၣ်အူလၢအမၤကပီၤထီၣ်သ့ၣ်တဖၣ်မး နီၤ, လီၤပျံၤလၢကၠီၣ်ဖဲ တၢ်တခွံၣ်တခိၣ်န့ၣ် နီၤ, ရူလၢအကဲပၢၤကီၢ်ရူန့ၣ် ခဲခဲန့ၣ် နတလိၣ်တဲဘၣ်, မ့ၣ်အူကဲၤထီၣ်ထံၣ်န့ၣ် အူထီၣ်လၢကၠီၣ် နီၤ, ဒီးပၢၤကီၢ်လၢအိၣ်ဘူးဖဲန့ၣ်သ့ၣ်တဖၣ်န့ၣ် ဟဲနုာ်လီၤ နီၤ, ဟဲကွၢ်ဝဲဒၣ်တၢ်အိၣ်သးဒီး ဆီလီၤဝဲဒၣ်အက့ၤမး လၢကလူၤခိးတရိးဝဲဒၣ်ပှၤအၢသ့ၣ်တဖၣ်အံၤအခံန့ၣ် နီၤ, ယဆိကမိၣ်သးဒုး ပှၤသ့ၣ်တဖၣ်အံၤအသုမၤလံၤမၤလီၤတၢ်ကကါအံၤမး, အဆဲးလီၤပိမ့ၢ်ဝံၤလီၤန့ၣ် အတအိၣ်ခိးနၤနီတခီၣ်ဘၣ်နီၤ, အဆဲးလီၤပိဝံၤလီၤန့ၣ် ဘၣ်သ့ၣ်သ့ၣ်န့ၣ် အက ပကတဲလဲၣ် ตั้งเวลาမး, ဝံၤလီၤဒီးက့ၤဃီၤဝဲဒၣ်လၢမၤလ့ၡါကီၢ်န့ၣ် သ့ၣ်သ့ၣ်တၢ်ပၢ်န့ၣ်, အါတက့ၢ်အသုသ့ၣ်တဖၣ်န့ၣ် အတၢ်ဂီၤန့ၣ် ကအိၣ်ခံကပၤလၢာ်လီၤ. မၤလ့ၡါကီၢ်တအိၣ်က့, ယိၤကီၢ်ဒီးအသုတၢ်ဂီၤကအိၣ်က့, တၢ်န့ၣ်မးနီၤ. တၢ်ဂ့ၢ်တၢ်ကျိၤတဘျီညါအံၤန့ၣ် ပှၤလၢအအိၣ်ဝဲဒၣ်ဖဲန့ၣ်သ့ၣ်တဖၣ်လၢအမ့ၢ်ဒၣ်ပှၤဘၣ်မူဘၣ်ဒါန့ၣ် တဲဝဲဒၣ် ဘၣ်သ့ၣ်သ့ၣ်န့ၣ် အသုန့ၣ်ကဟဲမၤကၣ်န့ၢ်က့ၤအသုတကိး မး, အတကိးန့ၣ် ဖဲအပူၤကွံာ်မဟါတသီခံသီန့ၣ် ပှၤမၤသံဝဲဒၣ်တဂၤ, ဒီးပှၤန့ၢ်ဝဲဒၣ်အကျိတခိၣ်, ဖဲတၢ်တနံၤန့ၣ် ပၢၤကီၢ်န့ၣ်သံတဂၤစ့ၢ်ကီး, ပှၤခးဘၣ်အခိၣ်သၣ်ဃံ, တီတီဝဲခိၣ်ကဒိပှၢ်န့ၣ်လီၤ. အဝဲအံၤ မ့ၢ်ဝဲဒၣ် ယိၤအကီၢ်ရ့ၣ် သၢဘ့ၣ်လၢအအိၣ်ဘူးသးန့ၣ်မး, ယလၤ ပတၢ်နံၤ နရၤထံဝၣ်, ကီၢ်ရ့ၣ်သၢဘ့ၣ်န့ၣ် လီၤပျံၤလီၤဖုးဒိၣ်မး, ကီၤလၤသူကဒဲကဒဲမးန့ၣ် မၤသံလီၤက့ၤသးဒံး, မၤသံလီၤသး, အသုပကတဲ အသုန့ၣ် အသုတခဲဝဲဒၣ်ဘၣ်, မ့ၢ်နကဘါမတၤဒုတၢ်ဘါလဲၣ်န့ၣ် မၤသံခဲလၢာ်လီၤ. မ့မ့ၢ်လၢပှၤဘါသီခါခီဒုး နတလိၣ်တဲဘၣ်, သီခါမးန့ၣ် လဲၤဒိးအီၣ်ဆိန့ၣ် ပှၤခးသံဒံး, ကၠိသရၣ်န့ၣ် လဲၤမၤလိလၢကၠိန့ၣ် ဖဲလဲၤလၢကျဲခါန့ၣ် ပှၤမၤသံဒံး, နတလိၣ်တဲဘၣ် တမူတကိးသ့ၣ်, ဘၣ်ဃးလၢကီၢ်ရ့ၣ်သၢဘ့ၣ်န့ၣ်မးလၢယိၤကီၢ်အကလံၤထံးန့ၣ်, အဝဲမ့ၢ်တၢ်ကစီၣ်ဖုၣ်ကိာ် လၢတနၤညါအံၤန့ၣ်လီၤ.